မ့ၢ်, တၢ်အံၤကဒုးတၢ်ပၢၢ်နီၤ, one, two, three, တၢ်ဒုး, ကဒုးလဲၤတပၢၢ်ဒီး, ယၤလဲၤလဲၤလီၤဧါ, မ့ၢ်ယၤဘၣ်, ယနၢ်ကံၣ်ဘၣ်, ယနၢ်လၢ ယမ့ၢ်ကွၢ်လၢသရၣ်, ယမ့ၢ်ကွၢ်လၢသရၣ်ဒုး ယဘၣ်ဃဲဒီးကိးဘျီဒဲးလီၤ. ကၠိသရၣ်ဃဲဘၣ်မၤနၢၤလီၤ တၢ်လီၢ်တခီ, ဒီနံၣ်ကျၢၤယထံၣ်ကၠိသရၣ်မၤလီၤနီတဘျီ, ယကွၢ်တဂ့ၤ. တၢ်အံၤနီၤ ဝဲဒၣ်လၢကိးမုၢ်ပၢၢ်နီၤ, လီၤအဲၣ်ဒိၣ်ကတၢၢ်လီၤနီၤ, အိၣ်ဝဲဒၣ်လၢ မံၤတီၤ ပ classmate မးနီၤ, အဝဲမံၤမ့ၢ်လၢ မၢ်မိမး, မၢ်မိန့ၣ် ကဲ rain မးနီၤ, ပမ့ၢ်တဲလၢ တဲလဲၣ် ကျိၤဝါကျိၤမး, တဲလၢမ့ၢ်လၢ အခုနှစ်ထူဖော်လီၤ, ပခါပူၤဒီး အိၣ်ဒီးဖီလဲၣ်လဲၣ်လီၤ, ဂ့ၤမးအံၤ လၢယၤသ့ၣ် ဖဲအဲၣ်ဃံဒၣ်အံၤ လၢလီၤကွံ, ဒ်အမံၤအသိးနီၤ, ဒ်အမံၤအသိး အလီၤလီၤကွံအဃံအလၤဒိၣ်ကတၢၢ်လီၤခါပူၤ, နကွၢ်မဲာ်တူၢ်တဘိယဲၢ်, အံၤ ဂ့ၤ ဂ့ၤမးလၢလီၤကွံ, တဂၤဒုး အဝဲအိၣ်ယၤအံၤ, အနီၣ်ထီကတၢၢ်လီၤ, နမ့ၢ်တဲလိၤန့ၣ်မး အဝဲန့ၣ် အဂ့ၤလီၤအဲၣ်လီၤကွံမး, အဝဲန့ၣ်အဂ့ၤမး, မ့ၢ်န့ၣ် လၢအံၤတဂၤ လၢန့ၣ်ဒုး အဝဲဒုး အဝဲဒုး မ့ၢ်တဲလိၤဒုး လၢချးပူၤဒုး တဲဒၣ်လၢ နီၣ်ဂံၢ်တၢလီၤမး, အဂ့ၤကတၢၢ်လီၤ အဝဲကျါဒုး, သရၣ် stop stop တပာ်ဘၣ် တပာ်ဘၣ်, ဟိ မ့ၢ်ယၤဒုး ယလီၤအဲၣ်တလၢမး အဃိသတးန့ၣ် တဒိလီၤသးလၢၤဘၣ် တၢ်ဘျုး.